What did you do last night? မုၢ်ဟါတနၤ နမၤမနုၤလဲၣ်. I went to yoga class. ယလဲၤဆူ yoga တီၢ်ပူၤလီၤ. တၢ်လၢ yoga န့ၣ် အကဲဝဲဒၣ်တၢ်မၤလိတၢ်စံးလိသးတကလုာ်နီၤ. တၢ်စံးလိသးတခါအံၤန့ၣ် လၢနတၢ်ဆိကမိၣ်အပူၤဒီး နမိၢ်ပှၢ်အတၢ်ဟူးတၢ်ဂဲၤန့ၣ် ကဘၣ်အိၣ်ဝဲဒၣ်တပူၤဃီလီၤ. နတဘၣ်ဆိကမိၣ်တၢ်အဂုၤအဂၤနီတမံၤဘၣ်. နကဘၣ်မၤဝဲဒၣ် စမးကၠးကၠးဘျၢဘျၢ, ဒီးအဝဲဒၣ်န့ၣ် ယကပျးန့ၢ်သုဒီးအဂီၢ်က့နီၤ. အဃိန့ၣ်ဒီး အဝဲတၢ်လၢ yoga န့ၣ် ပှၤမၤဒ်လဲၣ်ဒ်လဲၣ်ဒီး သုကကွၢ်လၢအဂီၢ်နီၤ. ဒီးတၢ်လၢ wet န့ၣ် ကဲဝဲဒၣ် past tense, ဒီးမ့မ့ၢ်လၢ present tense န့ၣ် တၢ်သူလၢကိၤနီၤ. အဃိန့ၣ် ကလၤဝါန့ၣ်ဝဲဒၣ် present tense ဒီး past tense အဲၣ်ဒိးရှဲပၠးအါထီၣ်ဒ်တစဲးဖိလီၤနီၤ. Practice makes perfect, and it is good for both your body and spirit. တၢ်မၤလိသ့သးန့ၣ် ဒုးအိၣ်ထီၣ်ဝဲ တၢ်ကဲထီၣ်လိၣ်ထီၣ် တၢ်လၢတၢ်ပှဲၤ, ဒီးတၢ်န့ၣ်ဂ့ၤဝဲဒၣ်လၢ နနီၢ်ခိနီၢ်သးအဂီၢ်ခံခါလၢာ်လီၤ. Hi, Mike. How have you been recently? Hey, Mike. ခဲအံၤ နအိၣ်ဆူၣ်အိၣ်ချ့ဧါ. တၢ်လၢ How have you been န့ၣ် အခီပညီလီၤတဃဲၤလိာ်အသးဒီး How are you? ဒီး recently န့ၣ် အခီပညီမ့ၢ်ဝဲ ခဲအံၤလီၤ. ကန့ၣ်လီၤနီၤ. Same as ever. ဒ်လီၢ်လီၢ်လီၤစိၤလီၤထီလီၤ. တၢ်အံၤနီၢ်ကီၢ်ဒုးအဲၣ်ဒိးတဲဝဲ ယၤဒုးဒ်လီၢ်လီၢ်မၤမၤလီၤမ့ၢ် ကန့ၣ်အပူၤနီၤ. Do you like your new job? နဘၣ်သးနတၢ်မၤအသီဧါ. It's okay, but I wish it were more interesting. ဘၣ်ဂီၤဖဲအကြၢး, ဘၣ်ဆၣ်ယမုၢ်လၢ်လၢ ကလီၤထုးန့ၢ်သူၣ်ထုးန့ၢ်သးအါထီၣ်ဒံးလီၤ. တၢ်လၢ more interesting န့ၣ် အခီပညီမ့ၢ်ဝဲဒၣ် လီၤသူၣ်စဲ လီၤသးစဲအါထီၣ် ကန့ၣ်အပူၤနီၤ. Do you know that girl over there? တၢ်ပိာ်မုၣ်ဖိအိၣ်လၢန့ၣ်တဂၤ နသ့ၣ်ညါဧါ. Oh, that's Jessica. She's very easygoing. အိၣ်, အဝဲန့ၣ် Jessica, အဝဲအိၣ်ဒၣ်မုာ်မုာ်ခုၣ်ခုၣ်ဖိလီၤ. တၢ်အံၤန့ၣ် အနီၢ်ကီၢ်န့ၣ် အဲၣ်ဒိးစံးဝဲဒၣ် တၢ်ပိာ်မုၣ်ဖိတဂၤန့ၣ် အမံၤလၢ Jessica, ဒီးအဝဲအိၣ်မုာ်မုာ်ခုၣ်ခုၣ်ဖိန့ၣ် အဲၣ်ဒိးစံးဝဲဒၣ် အဝဲမ့ၢ်ပိာ်မုၣ်တဂၤလၢအိၣ်မူဒၣ်မုာ်မုာ်ခုၣ်ခုၣ် အ့အ့ဆ့ဆ့ဖိလီၤ. တမ့ၢ်ပိာ်မုၣ်လၢအကိၢ်အဂီၤတၢ်အါကဲၣ်ဆိးဘၣ်နီၤ. I'm glad we hired her. She's fun. ယသးခုလၢပငါအီၤလီၤ. အဝဲမုာ်မး. တၢ်လၢ she's fun န့ၣ် အခီပညီမ့ၢ်ဝဲ အဝဲမုာ်မး မုာ်ဒိၣ်မး ကန့ၣ်အပူၤနီၤ. Yes, she is, and very friendly too. မ့ၢ်အဝဲမုာ်မး, ဒီးမုာ်တံၤမုာ်သကိးစ့ၢ်ကီးလီၤ. တၢ်လၢ friendly န့ၣ် အခီပညီမ့ၢ်ဝဲ မုာ်တံၤမုာ်သကိးလီၤနီၤ. Did I ever tell you about my cousin Sarah? ယတဲပျးနၤဘၣ်ဃးဒီးယတခွါ Sarah တဘျီဘျီလံဧါ. I don't know much about her. Tell me more. ယတသ့ၣ်ညါအဝဲအါလၢ်ကဲၣ်ဆိးဘၣ်. တဲပျးအါထီၣ်ယၤတက့ၢ်. တၢ်အံၤဒုးအနီၢ်ကီၢ်ဒုးအဲၣ်ဒိးတဲဝဲဒၣ် Sarah ဒုး သးတသ့ၣ်ညါကဲၣ်ဆိးဘၣ်, ဒီးတဲပျးအါထီၣ်ယၤတဆံးတက့ၢ် ကန့ၣ်အပူၤနီၤ. She just graduated college and is coming to visit this summer. အဝဲဖျိထီၣ် college ဒီး ဟဲအိၣ်သကိးဖဲတကိးညါအံၤလီၤ. တၢ်လၢ just graduated college န့ၣ် အခီပညီမ့ၢ်ဝဲ ဖျိထီၣ်ဒၣ် college တလဲၤလဲၤလီၤ, ဖျိထီၣ် college ဒီးဟဲဟးလီၤ ကန့ၣ်အပူၤနီၤ. That is great. I would love to meet her. တၢ်န့ၣ်ဂ့ၤဒိၣ်မး, ယဘၣ်သးထံၣ်လိာ်အီၤလီၤ. Hi, Jane. Have you ever met my friend Josh? Hi, Jane. နထံၣ်လိာ်နသးဒီးယသကိး Josh တဘျီဘျီလံဧါ. No, I haven't had the pleasure of meeting him yet. ယတထံၣ်လိာ်သးဖှံဒီးအီၤဒံးဘၣ်. တၢ်လၢ pleasure န့ၣ် အခီပညီမ့ၢ်ဝဲ သးဖှံ သးခု ကန့ၣ်နီၤ. Well, he will be at my party this weekend, You should say hi. ဂ့ၤလံ, အဝဲကအိၣ်ဖဲယပၣ်တံၣ်နွံကတၢၢ်အဝဲအံၤလီၤ. နကြၢးတဲအီၤ hi. I will. You have said very nice things about him. ယကတဲ, နတဲတၢ်ဂ့ၤဘၣ်ဃးဒီးအီၤတဘျုးခါညါ. တၢ်လၢယကတဲတဖျၢၣ်န့ၣ် လၢတၢ်ကတိၤတကီၢ်မကီၢ်အဖီခိၣ်န့ၣ် တဲဝဲဒၣ်လၢနကြၢးတဲ hi ယၤ, ဘျီန့ၣ် အဝဲတဲလၢ I will ယကတဲ. အဃိန့ၣ် အဝဲနဘၣ်နၢ်ပၢၢ်လၢတၢ်တဲတကီၢ်အဖီခိၣ်တနီၤ ကီၢ်လၤဝါကျိာ်န့ၣ်. Hello, did you hear me? Hello, နနၢ်ဟူယၤဧါ. တၢ်လၢ hello န့ၣ် ကီၢ်လၤဝါကိးလၢ hello ဒီးပှၤကညီကိးလၢ hello စ့ၢ်ကီးလီၤ. Sorry, I didn't get your question. သးတမုာ်ဘၣ်, ယဖီၣ်နတၢ်သံကွၢ်တန့ၢ်ဘၣ်. I asked, How was your weekend? ယသံကွၢ်, နနွံကတၢၢ်အံၤမၤကီအသးဒ်လဲၣ်. တၢ်လၢနွံကတၢၢ်န့ၣ် ကမ့ၢ်ဝဲဒၣ် မုၢ်ဃုနံၤအိၣ်ဘှံးနံၤနီၤ, ကီၢ်လၤဝါကိးလၢ weekend. It was wonderful, and yours? နွံကတၢၢ်အံၤ မုာ်ဒိၣ်မးလီၤ, နၤမၢ်. ဒီးတၢ်လၢ wonderful န့ၣ် အခီပညီအိၣ်တဘျုးဖျၢၣ်ညါနီၤ, ဘၣ်ဆၣ်သနာ်က့ဂ့ၤနီၤ, လၢတၢ်ကတိၤဒီကျိၤဝဲအံၤအပူၤန့ၣ် အခီပညီမ့ၢ်ဝဲ မုာ်ဒိၣ်မး, ဂ့ၤဒိၣ်မး, ကန့ၣ်လီၤနီၤ. How long have you been living here? နအိၣ်ဖဲအံၤဆံးယံာ်လံလဲၣ်. I've been living here for 6 months. ယအိၣ်ဖဲအံၤ 6 လါလံလီၤ. Where did you move from? နအိၣ်ဟဲလၢတၢ်လီၢ်ဖဲလဲၣ်. I moved from the countryside. ယအိၣ်ဟဲလၢဝ့ၢ်ချၢလီၤ. Have you seen the new movie with Tom Cruise? နထံၣ်ဘူးဘၣ်တၢ်ဂီၤမူကါသီ လၢအအိၣ်ဃုာ်ဒီးထီအတၢ်လဲၤလၢကဘီထံပူၤဧါ. တၢ်အံၤ တၢ်လၢ Tom Cruise န့ၣ် အခီပညီမ့ၢ်ဝဲဒၣ် တၢ်လဲၤတၢ်က့ၤတၢ်ဖံးတၢ်မၤလၢကဘီထံပူၤတကလုာ်လီၤနီၤ. No, but I heard it was good. I like his movies. ဟၢအၢ, ဘၣ်ဆၣ်ယနၢ်ဟူလၢတၢ်န့ၣ်ဂ့ၤလီၤ. ယဘၣ်သးအဝဲအတၢ်ဂီၤမူလီၤ. တၢ်လၢနၢ်ဟူတၢ်ဝဲန့ၣ်ဂ့ၤ, it was good ဒ်န့ၣ် အခီပညီမ့ၢ်ဝဲဒၣ် တၢ်ဂီၤမူကါလၢအမ့ၢ်ဝဲဒၣ် အမံၤလၢ Tom Cruise တခါန့ၣ်အတၢ်ဂီၤမူ, ဒီးအဝဲတဲစ့ၢ်ကီးဝဲလၢ ယဘၣ်သးအဝဲအတၢ်ဂီၤမူလီၤ. Did you ever watch Top Gun? နကွၢ် Top Gun အတၢ်ဂီၤမူကါတဘျီဘျီဧါ. တၢ်လၢ Top Gun န့ၣ် အကဲဝဲဒၣ် တၢ်ဂီၤမူကါတခါအမံၤလီၤနီၤ. တၢ်ဂီၤမူကါအခိၣ်တီတခါအမံၤ ကန့ၣ်နီၤ. That dress is perfect. You should get it. စ့ကၤဖးထီအဝဲန့ၣ် ဂ့ၤဒိၣ်မးလီၤ. နကြၢးပှ့ၤန့ၢ်အီၤ. တၢ်လၢ that dress is perfect န့ၣ် ကဲဒၣ်စ့ကၤဖးထီအဝဲန့ၣ် လၢပှဲၤလီၤ ဂ့ၤဒိၣ်မးလီၤနီၤ. အဃိန့ၣ်ဒီးတဲဝဲဒၣ်လၢ နကြၢးပှ့ၤန့ၢ်အီၤ, နကြၢးဟံးန့ၢ်အီၤ ကန့ၣ်အပူၤနီၤ. ဒီးတၢ်လၢ dress န့ၣ် ကူကၤဒ့တကလုာ်န့ၣ် ကဲဒၣ်ပိာ်မုၣ်အစ့ကၤဖးထီလၢအဃံအလၤတကလုာ်နီၤ. I didn't have enough money to buy it. ယစ့တပှဲၤလၢကပှ့ၤအီၤဘၣ်. တၢ်လၢ I didn't have enough money ဒီး ကဲဝဲဒၣ်အခီပညီမ့ၢ်ဝဲဒၣ် ယစ့တလၢတပှဲၤဘၣ် ကန့ၣ်နီၤ. How much is it? Maybe there is a sale. အပှ့ၤဆံးအါလဲၣ်, ဘၣ်သ့ၣ်သ့ၣ် တၢ်ဝဲန့ၣ်အပှ့ၤလီၤလံ. တၢ်လၢ how much is it န့ၣ် ကဲဒၣ်တၢ်တဲဒၣ်ဘၣ်ဃးဒီးဆ့ကၤမကီၢ်တဘ့ၣ်န့ၣ် အပှ့ၤဆံးအါလဲၣ်. ဒီး maybe there is a sale န့ၣ် အကဲဝဲဒၣ်လၢအဝဲ ဆ့တၢ်ဝဲန့ၣ်န့ၣ် ဘၣ်သ့ၣ်သ့ၣ်တၢ်ဆါဆှီၣ်လီၤပှ့ၤ တၢ်ဆါဆံးလီၤပှ့ၤလံနီၤ. တၢ်လၢ sale န့ၣ် ဆါဆံးလီၤပှ့ၤ ဆါဆှီၣ်အပှ့ၤကန့ၣ်နီၤ. It's okay. I like this one too, and I can afford it. တၢ်အံၤဂ့ၤလီၤ. ယဘၣ်သးအဝဲအံၤတဘ့ၣ်စ့ၢ်ကီး, ဒီးယပှ့ၤန့ၢ်လီၤ. တၢ်လၢ it's okay န့ၣ် ကဲဒၣ်ဒ်သိးလၢ တၢ်တခါအံၤဂ့ၤလီၤ, တၢ်တခါအံၤ okay လီၤ. ရှဲပၠးအါထီၣ်အခီပညီ, ဒီးယအဲၣ်ဒိးရှဲပၠးအါထီၣ်အဂၤတဖျၢၣ်ဒ်အမ့ၢ်ဝဲဒၣ် I can afford it. I can afford န့ၣ်ကဲဝဲဒၣ်ယပှ့ၤန့ၢ်, မ့ၢ်တဲလၢ I cannot afford လီၤန့ၣ် ကဲဒၣ်လၢယပှ့ၤတန့ၢ်လၢၤဘၣ် ကန့ၣ်အပူၤနီၤ. Any plans today? တနံၤညါအံၤ တၢ်ဆိကမိၣ်ပာ်အိၣ်တမံၤမံၤဧါ. တၢ်အံၤန့ၣ် နီၢ်ကီၢ်န့ၣ် အဲၣ်ဒိးစံးဝဲဒၣ် တနံၤညါအံၤ နဆိကမိၣ်ပာ်ကမၤတၢ်အိၣ်တမံၤမံၤဧါ ကန့ၣ်အပိၢ်နီၤ. ဒီးပမ့ၢ်တဲလၢ တနံၤညါအံၤ နဖျဲးပာ်တၢ်အိၣ်တမံၤမံၤဧါန့ၣ် ပတဲကိၤလၤဝါတကုာ် ပှၤကညီတကုာ် ကအံၤသ့စ့ၢ်ကီးနီၤ. Why don't we play Scrabble outside? ဘၣ်မနုၤအဃိ ပတဂဲၤလိာ်ကွဲ Scrabble လၢတၢ်ချၢလဲၣ်. တၢ်လၢ Scrabble န့ၣ် အကဲဝဲဒၣ်တၢ်ဂဲၤလိာ်ကွဲတၢ်ထီလံာ်မဲာ်ဖျၢၣ်တကလုာ်နီၤ. အဲၣ်ဒိးရှဲပၠးဒီးအခီပညီဒ်တစဲးဖိ. Yes, the weather is great. မ့ၢ်, မူခိၣ်ကချံသီၣ်ဂီၤဂ့ၤဒိၣ်မး. တၢ်လၢ weather is great န့ၣ် ကဲဝဲဒၣ် မူခိၣ်ကချံသီၣ်ဂီၤဂ့ၤဒိၣ်မး ကန့ၣ်လီၤနီၤ. It's nice this weekend. နွံကတၢၢ်အဝဲအံၤမုာ်မးလီၤ. တၢ်လၢ nice န့ၣ် အခီပညီမ့ၢ်ဝဲ မုာ်ဝဲ, ဂ့ၤဝဲ, ဒီးတၢ်လၢ weekend န့ၣ် ကဲဒၣ်နွံကတၢၢ်, ရှဲပၠးထီၣ်ဒ်န့ၣ်တစဲးဖိလီၤနီၤ. I'm coming to say goodbye. ယဟဲလၢယကတဲ goodbye လီၤ. တၢ်လၢ goodbye န့ၣ် အခီပညီမ့ၢ်ဝဲ လီၤဖးလိာ်သးမုာ်မုာ်. ပမ့ၢ်တဲလၢပှၤကညီဒီကျိာ်လၢ ယဟဲလၢယကတဲ လီၤဖးလိာ်သးမုာ်မုာ်လီၤန့ၣ် ပတဲကန့ၣ်သ့ဘၣ်ဆၣ်သနာ်က့ လီၤဂာ်လိၤတဒိတဝးဘၣ်. ပမ့ၢ်တဲလၢယဟဲလၢယကတဲ goodbye လီၤန့ၣ် အခီပညီလီၤဂာ်လိၤဒိၣ်တစဲးဖိနီၤ. အဃိန့ၣ်ဒီး အရ့ဒိၣ်ဒၣ်တခါလၢပကဘၣ်နၢ်ပၢၢ်လီၤကန့ၣ်နီၤ. When are you leaving? နကဟးထီၣ်လၢအဆၢကတီၢ်ဖဲလဲၣ်. တၢ်လၢအဝဲကိၤလၤဝါန့ၣ် တဘျီတခီၣ်တဲဝဲဒီးနကနၣ်န့ၣ် အဝဲအသိၣ်တရှဲဘၣ်န့ၣ်အိၣ်နီၤ. အဝဲတဲဒၣ် when are you leaving? တၢ်ယဲနီၤ ကပမ့ၢ်ဖးကယီကယီန့ၣ် ကဲဒၣ်အသိၣ်ဝဲဒၣ် when are you leaving? ဘၣ်ဆၣ်သနာ်က့ အဝဲတၢ်သသိၣ်ဝဲဒၣ် where are you leaving ဘၣ်, တၢ်သိၣ် when are you leaving? အဃိန့ၣ် ပမၤလိကိၤလၤဝါန့ၣ် ပကဘၣ်နၢ်ပၢၢ် ဒီးပကဘၣ်ဖၠးထိညၣ်ကဘၣ်ဂ့ၤစ့ၢ်ကီး. တချုးလၢပှၤတဲတၢ်တမံၤမံၤန့ၣ် ပကဘၣ်နၢ်ပၢၢ်ဆိစ့ၢ်ကီး, မ့ၢ်ပှၤတဲမနုၤလဲၣ် ပှၤကတဲမနုၤလဲၣ်န့ၣ် ပကဘၣ်သ့ၣ်ညါဆိ. I'm leaving in the afternoon. ယကဟးထီၣ်ဖဲမုၢ်ဃ့ၢ်လီၤအဆၢကတီၢ်လီၤ. တၢ်လၢ leaving န့ၣ် အခီပညီမ့ၢ်ဝဲဒၣ်ဟးထီၣ်, ဒီးတၢ်လၢ afternoon န့ၣ် အခီပညီမ့ၢ်ဝဲဒၣ် မုၢ်ဃ့ၢ်လီၤ, မုၢ်ထူၣ် မုၢ်ဃ့ၢ်လီၤတစဲးဖိကန့ၣ်ပိၢ်နီၤ. Okay, I'll see you when you get back. ဂ့ၤလီၤ, ယကထံၣ်လိာ်နၤဖဲနဟဲက့ၤကဒါက့ၤအဆၢကတီၢ်. တၢ်လၢ get back န့ၣ် အခီပညီမ့ၢ်ဝဲ ဟဲက့ၤကဒါက့ၤနီၤ. Why don't you join me for a spin class this weekend? ဘၣ်မနုၤအဃိ နတလဲၤနုာ်လီၤဒီးယၤလၢတၢ်လဲၤတရံးအတီၤလၢနွံကတၢၢ်အဝဲအံၤလဲၣ်. တၢ်လၢ spin class န့ၣ် အကဲဝဲဒၣ်ဒ်သိးတၢ်ဂဲၤလိာ်ကွဲတကလုာ်, တၢ်လဲၤတရံးသးတၢ်ဂဲၤလိာ်ကွဲတကလုာ်နီၤ. အဃိန့ၣ်ဒီး ပကပျးန့ၢ်သုဒီးအဂီၢ်စ့ၢ်ကီးတဆံးတက့ၢ်နီၤ. ဒီးပကကွၢ်လၢအဂီၢ်. But it seems so difficult. ဘၣ်ဆၣ်တၢ်တခါန့ၣ် ဖျါလီၤဂာ်ကီဒိၣ်မး. တၢ်လၢ seem န့ၣ် အခီပညီမ့ၢ်ဖျါလီၤဂာ်, ဒီး so difficult န့ၣ် အခီပညီမ့ၢ်ဝဲကီဒိၣ်မးနီၤ. You can go at your own pace. နလဲၤလၢနနီၢ်ကစၢ်ဒၣ်ဝဲအတီၤပတီၢ်ဒၣ်ဝဲသ့လီၤ. တၢ်အံၤအနီၢ်ကီၢ်တခီန့ၣ် အဲၣ်ဒိးစံးဝဲဒၣ် တၢ်မၤလိတၢ်တခါန့ၣ် တၢ်ဂဲၤလိာ်ကွဲတခါန့ၣ် အိၣ်ဝဲဒၣ်အပတီၢ်ပတီၢ်နီၤ. လၢနမၤသ့မ့ၢ်ဒိၣ်ဒီး နမၤချ့သ့, နမၤမ့ၢ်သ့ကဲၣ်ဆိးဘၣ်ဒီး နမၤကယီကယီသ့နီၤ. နမၤလၢနကစၢ်ကျိာ်ကျါဒၣ်ဝဲဒီးသ့လီၤ ကန့ၣ်အပူၤနီၤ. Okay, I will think about it and call you tomorrow. ဂ့ၤလံ, ယကဆိကမိၣ်ကွၢ်, ကကိးနၤလၢခဲမုၢ်ဆ့ၣ်.